ကဲမုၢ်ဆၢဆဲလၢမၤသးဘၣ်ဆၣ်ကတၢၢ်ကၠီၤကိၢ်လၢပတဟါ ပှၤဒဲကဲမနၤခီဘၣ်ဆံးအတအီၣ်ဆၢတၢ် ဘၣ်ပဆံးဒီးကတၢၢ်ဒုးတၢ် ဒုးတဆံးဒဲးလၢတတီဆံးလၢဝဲလၢ ကဲအီၣ်ပှၤကရၢ ကဲဘိကိးဝ့ကိးဘၣ် ကဲအခိၣ်အခိၣ်ဃမူ မၤခိၣ်မၤက့ၤ ဘ့ကိး ဘ့ကိးန့ၣ် ဘ့ကိး